မ်ဖုသးပူၤအမုၢ်နံၤလၢအမ့ၢ် ပပှၤကညီဘျၢထံ ခရံာ်တၢ်သးခုကစီၣ်အမုၢ်နံၤ အတၢ်ဆိၣ်ဂ့ၤဆိၣ်ဝါအတၢ်ဃူတၢ်မုာ် ဘၣ်လၢပှဲၤကိးဂၤဒဲးအလိၤ ထူထူတီတီန့ၣ်တက့ၢ်. ပစံးဘျုးကစၢ်ယွၤဘျုးဖှိၣ်ဒိၣ်မးလီၤ. တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်သနာ်က့ ပရ့လိာ်မုာ်လိာ်ဘၣ်ပသးဒီးယွၤလၢတၢ်သဘျ့အဃိဒီး ပစံးထီၣ်ပတြၢၤယွၤအမံၤဒိၣ်မးန့ၣ်လီၤ. ဒီးတဂီၤညါအံၤ တနံၤညါအံၤ လၢအမ့ၢ်ပတၢ်သးခုကစီၣ်အမုၢ်နံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါတတီၤ လၢဖျါဖဲလံာ်မးသဲအဆၢဒိၣ် 11 အဆၢဖိ 6 န့ၣ်လီၤ. မးသဲ 11 အဆၢဖိ 6, ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. အဝဲအံၤမ့ၢ်ဒၣ်ကစၢ်ခရံာ်အတၢ်ကတိၤတၢ်ဒီး လၢတၢ်စီၤယိၤဟၣ်အပျဲၢ်ခံဂၤလၢ အဲၣ်ဒိးသ့ၣ်ညါဝဲဒၣ်ကစၢ်ခရံာ်မ့ၢ်တၢ်ဒ်လဲၣ်အဂ့ၢ်န့ၣ်လီၤ. ဒီးတၢ်မၤအသးဖဲ ကစၢ်ယ့ၣ်ၡူးခရံာ် အဝဲဟးဝ့ၤဝီၤဝဲဒၣ်ဆူတၢ်လီၢ်တတီၤဘၣ်တတီၤ လၢခူလၢဝ့ၢ် လၢတၢ်လီၢ်အါပူၤအါတီၤ လၢစံၣ်တဲၤတဲလီၤတၢ်မ့ၢ်ဂ့ၤ, ဒီးသိၣ်လီၤသီလီၤတၢ်မ့ၢ်ဂ့ၤ, ဒီးလၢအဝဲမၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် အိၣ်ဒီးတၢ်မၤတၢ်လီၤလးသ့ၣ်တဖၣ်, ကူစါယါဘျါတၢ်, ဒီးတၢ်လီၤကမၢကမၣ်သ့ၣ်တဖၣ် လၢဟူထီသါလီၤဝဲဒၣ်လၢကီၢ်ယူဒၤဒီတကီၢ်ညါန့ၣ်လီၤ. ဒီးလၢဖဲန့ၣ်အဆၢကတီၢ်န့ၣ် ဘျၢတၢ်စီၤယိၤဟၣ်မ့ၢ်လၢထံကီၢ် အတၢ်ပၢတၢ်ပြး အဝဲတဲယွၤအတၢ်မ့ၢ်တၢ်တီအဃိဒီး ဘၣ်အိၣ်လၢဃိာ်ပူၤအဆၢကတီၢ်န့ၣ်လီၤ. ဒီးလၢအိၣ်လၢဃိာ်ပူၤအဆၢကတီၢ်ဒၣ်လဲာ် အဝဲအဲၣ်ဒိးသ့ၣ်ညါဝဲဒၣ် တၢ်မၤအသး အမ့ၢ်အတီလၢနၢ်ဟူဝဲဒၣ်ယ့ၣ်ၡူးခရံာ်အဂ့ၢ်ဝဲအံၤန့ၣ် အဲၣ်ဒိးသ့ၣ်ညါလီၤတံၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ပှၤဒ်လဲၣ်တဂၤလဲၣ်, မ့ၢ်ဝဲဒၣ်ပှၤတဂၤလၢ အဝဲသ့ၣ်မုၢ်လၢ်ဝဲတဂၤန့ၣ်ဧါ, မ့တမ့ၢ်ဘၣ်ဒီး ပှၤကအိၣ်ဒံးတဂၤလၢကဟဲဒံးဧါန့ၣ် အဝဲအဲၣ်ဒိးမၤလီၤတံၢ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ် သတးဒီးဝဲပျဲလီၤဝဲဒၣ်အပျဲၢ်အဘီၣ်န့ၣ်လီၤ. ဒီးမုၢ်ကလၢတၢ်ကတိၤလၢ ဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်အတၢ်စံးဆၢက့ၤဝဲဒၣ် အပျဲၢ်ခံဂၤလၢ အဲၣ်ဒိးသ့ၣ်ညါလီၤတံၢ်ဒၣ် ကစၢ်ယ့ၣ်ၡူးခရံာ်မ့ၢ်တၢ်မနုၤလဲၣ်န့ၣ်လီၤ. ဒီးယ့ၣ်ၡူးတဲဘၣ်အဝဲသ့ၣ်ခံဂၤန့ၣ် တမ့ၢ်ထဲလၢတၢ်ကတိၤဘၣ်, တဲဒၣ်လၢမဲာ်, တဲဒၣ်လၢတၢ်မၤအီၤလီၤ. တၢ်လၢသုထံၣ်သုနၢ်ဟူ လၢယတဲမ့ၢ်ဂ့ၤ ယမၤသ့ၣ်တဖၣ်မ့ၢ်ဂ့ၤ အဝဲသုထံၣ်လၢသုမဲာ်ပှဲၤလီၤနါပှဲၤစးလီၤ. အဃိသတးဒီးက့ၤတဲဘၣ် လၢတၢ်စီၤယိၤဟၣ်န့ၣ်, ဒီးအဒိၣ်ကတၢၢ် အဝဲလၢဘၣ်အိၣ်လၢတၢ်ဃိာ်ပူၤ ဘၣ်အိၣ်လၢတၢ်ကတံာ်ကဆူးအပူၤအံၤန့ၣ် သုတသးဟးဂီၤတဂ့ၤ. အဝဲအံၤန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်အတၢ်ကတိၤဟ့ၣ်ဂံၢ်ဟ့ၣ်ဘါ, ဒီးမ့ၢ်တၢ်ကတိၤလၢဟ့ၣ်ပှၤတၢ်အုၣ်ခီၣ်လၢပှဲၤန့ၣ်လီၤ. ဒီးလၢတၢ်ဂ့ၢ်အဝဲအံၤလၢ ယွၤအကလုၢ်ကထါတဆၢဝဲအံၤအဖီခိၣ်န့ၣ် ပအဲၣ်ဒိးမၤလိဟံးန့ၢ်သကိးတၢ်ဂံၢ်တၢ်ဘါခံထံၣ်န့ၣ်လီၤ. ဒီးတၢ်ဂ့ၢ်အဝဲအံၤအဖီခိၣ် ပအဲၣ်ဒိးဟ့ၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် သးဟးဂီၤတဂ့ၤ, သးဟးဂီၤတဂ့ၤ, လ့ၤတက့ၤသးဟးဂီၤတဂ့ၤ ပဘၣ်ဆိၣ်ဂ့ၤ, လ့ၤတက့ၤသးဟးဂီၤတဂ့ၤ ပဘၣ်ဆိၣ်ဂ့ၤ လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ကတိၤဝဲအံၤအဖီခိၣ်န့ၣ် ပအဲၣ်ဒိးမၤလိတၢ်ဂ့ၢ်ခံခါန့ၣ်လီၤ. တၢတခါန့ၣ် လ့ၤတက့ၤသးဟးဂီၤတဂ့ၤ ပဘၣ်ဆိၣ်ဂ့ၤ လၢမနုၤအဃိလဲၣ်န့ၣ် မ့ၢ်လၢပအိၣ်ဒီးစုကဝဲၤအဂ့ၤကတၢၢ်အဃိ, တၢတမံၤန့ၣ် မ့ၢ်လၢပအိၣ်ဒီးစုကဝဲၤအဂ့ၤကတၢၢ်အဃိန့ၣ်လီၤ. ဒီးပမ့ၢ်ကွၢ် ဆၢကတီၢ်ခဲအံၤ ထံကီၢ်အါဘ့ၣ် ထံကီၢ်လၢအလီၤဆီဒၣ်လဲၤထီၣ်လဲၤထီသ့ၣ်တဖၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် စုကဝဲၤလၢဂ့ၤန့ၢ်ဂ့ၤဒီး အသဟီၣ်ဆူၣ်ဂ့ၤန့ၢ်ဂ့ၤဒီး အဝဲသ့ၣ်တဖၣ်ဒုးအိၣ်ထီၣ်ဝဲဒီး ဒုးကဲထီၣ်ဝဲဒၣ်လၢ ထံကီၢ်တၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ ဒ်သိးကဒုးကဲထီၣ် တၢ်အသဟီၣ် ပတဲလၢ စွမ်းအင် လၢကမၤလဲၤထီၣ်လဲၤထီထံကီၢ်အဂီၢ်မ့ၢ်ဂ့ၤ အဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ စုကဝဲၤအဝဲသ့ၣ်တဖၣ်န့ၣ် တဘျီတခီၣ်န့ၣ် ကဲထီၣ်ဝဲဒၣ် တၢ်မၤပျံၤမၤဖုး ထံကီၢ်လၢအဆံးသ့ၣ်တဖၣ်အဂီၢ်, ဒီးတဘျီခီမ့ၢ်စ့ၢ်ကီးတၢ်လၢမၤကီမၤခဲမၤဟးဂီၤစ့ၢ်ကီး ထံကီၢ်လၢဘၣ်အိၣ်ဒီးတၢ်ဒုးတၢ်ယၤသ့ၣ်တဖၣ်အဂီၢ်န့ၣ်လီၤ. မုၢ်ကလၢပတဲ စုကဝဲၤအဂ့ၤကတၢၢ်လၢအိၣ်ဒီးပှၤန့ၣ် အဝဲအံၤမ့ၢ်ဒၣ် စုကဝဲၤလၢအမ့ၢ် တၢ်ထုကဖၣ်သပှၢ်ပှၢ်န့ၣ်လီၤ. စုကဝဲၤအဂ့ၤကတၢၢ်အဝဲအံၤန့ၣ် တမၤဘၣ်ဒိဘၣ်ထံးပှၤနီတဂၤဘၣ်. ဒီးလၢဆၢကတီၢ်ခဲအံၤ ပှၤလၢအမ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဟ့ၣ်ကူၣ်ဝဲဒၣ်ပဝဲထံဖိကီၢ်ဖိသ့ၣ်တဖၣ်, ထံဖိကီၢ်ဖိသ့ၣ်တဖၣ်အဂီၢ် တၢ်ဘံၣ်တၢ်ဘၢအဂ့ၤကတၢၢ်န့ၣ် မ့ၢ်ပကွၢ်လီၤက့ၤပသးလီၤ. တၢ်ပၢၢ်ဆၢအဂ့ၤကတၢၢ်န့ၣ် မ့ၢ်ပကွၢ်လီၤက့ၤပသးန့ၣ်လီၤ. အဃိသတးဒီး လၢပကွၢ်လီၤပသးအံၤအပူၤ တၢ်ဘံၣ်တၢ်ဘၢအဂ့ၤကတၢၢ် လၢတမၤဘၣ်ဒိဘၣ်ထံးပှၤနီတဂၤဘၣ်, သနာ်က့ကဲထီၣ်တၢ်ဘျုးတၢ်ဆိၣ်ဂ့ၤလၢပှၤကိးဂၤဒဲးအဂီၢ်န့ၣ် အဝဲအံၤစုကဝဲၤအဂ့ၤကတၢၢ်န့ၣ်မ့ၢ်ဒၣ်တၢ်ထုကဖၣ်သပှၢ်ပှၢ်လီၤ. လၢဂီၤထၢၣ်သၢဒ်သိးအံၤ ပဟံးန့ၢ်တၢ်ဆၢကတီၢ်အဝဲအံၤန့ၣ်မ့ၢ်ဒၣ် ပဟံးဃာ်စှီၤဃာ်တၢ်စုကဝဲၤအဂ့ၤကတၢၢ်ဝဲအံၤလၢ ကမၤဘံၣ်မၤဘၢပနီၢ်ကစၢ်ဒၣ်ဝဲမ့ၢ်ဂ့ၤ, ကမၤဘံၣ်မၤဘၢပထံပကီၢ် ဒီးပှၤကိးဂၤဒဲးအဂီၢ်အဃိမ့ၢ်ဂ့ၤ, အဝဲအံၤန့ၣ် ပသုတသးဟးဂီၤလ့ၤတက့ၢ်တဂ့ၤ, မ့ၢ်လၢပအိၣ်ဒီးစုကဝဲၤအဂ့ၤကတၢၢ်လၢအမ့ၢ်တၢ်ထုကဖၣ်သပှၢ်ပှၢ်အဃိန့ၣ်တက့ၢ်. ဒီးတၢ်ဂ့ၢ်ခံမံၤတမံၤ, လ့ၤတက့ၢ်သးဟးဂီၤတဂ့ၤ လၢအမ့ၢ်ပဘၣ်ဆိၣ်ဂ့ၤလၢအမ့ၢ်ဝဲဒၣ် ပအိၣ်ဒီးတၢ်သးခုကစီၣ်အဃိန့ၣ်တက့ၢ်. ပအိၣ်ဒီးတၢ်သးခုကစီၣ်, အဝဲအံၤတၢ်သးခုကစီၣ်မ့ၢ်ဝဲဒၣ်ပပှၤကလုာ်ပှၤကညီအတၢ်န့ၢ်သါအဃံလၤ, မ့ၢ်စ့ၢ်ကီး ဘီမုၢ်လီၤထူလီၤယိာ်လၢဟးဂီၤတသ့နီတဘျီဘၣ်န့ၣ်လီၤ. လၢစိၤတစိၤဘၣ်တစိၤ စီၤလိၤစီၤပၤသ့ၣ်တဖၣ်ဂဲၤလိာ်ဝဲဒၣ်လၢဘီမုၢ်ကအိၣ်ဂၢၢ်အိၣ်ကျၢၤဝဲဒၣ်န့ၣ်လီၤ. သနာ်က့ ပသ့ၣ်ညါဘၣ်ပှဲၤလီၤ. ရိမ့ၤအဘီမုၢ်မ့ၢ်ဂ့ၤ, ဘၤဘူၤလိၣ်အဘီမုၢ်မ့ၢ်ဂ့ၤ, ပၤရၣ်အဘီမုၢ်မ့ၢ်ဂ့ၤ, ဘီမုၢ်သ့ၣ်တဖၣ် အဆၢကတီၢ်ဘၣ်ဒီးလီၤပှီၢ်ကွံာ်ဝဲဒၣ်န့ၣ်လီၤ. ပအိၣ်ဘၣ်လၢဆၢထၢၣ်ခဲအံၤ, အဝဲအံၤမ့ၢ်ဝဲဒၣ်တၢ်တမံၤလၢဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ပဖုစီၤထူန့ၣ်, ဖုစီၤထူအဖိခွါလၢပတဲ တံကူ အဝဲအတၢ်ကွဲးလၢအမ့ၢ်ဝဲဒၣ် တၢ်ကွဲးအခိၣ်တီလၢအမ့ၢ်ဒၣ် ကညီဖိမ့ၢ်တၢ်ဃုထၢသပၢၤလၢဘီမုၢ်တၢ်သးခုကစီၣ်အဂီၢ် အတၢ်ကွဲးလၢထွးထီၣ်ဝဲဒၣ်တနံၤညါအံၤ လါမ့ၤန့ၣ် တလါညါအံၤ လၢ 2023 အဝဲအတၢ်ကွဲးအကိးညါန့ၣ် အဝဲကွဲးတဲဘၣ်န့ၢ်ပှၤ ပပှၤကညီ တၢ်စံၣ်စိၤတဲစိၤအဂ့ၢ်ဖုၣ်ကိာ်သ့ၣ်တဖၣ်အကျါန့ၣ် လီၤဆီဒၣ်တၢ်ပပှၤကညီဖိ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ပပှၤကညီဖိအတၢ်လဲၤခီဖျိတၢ်ကိၢ်တၢ်ဂီၤအဆၢကတီၢ်သ့ၣ်တဖၣ် အဝဲပာ်ဖျါဝဲဒၣ်တစိၤဘၣ်တစိၤ တစိၤဘၣ်တစိၤန့ၣ်လီၤ. ပဆိကမိၣ်လၢပစိၤဆၢကတီၢ်ခဲအံၤမးဒီး ဟံၣ်ဃီသ့ၣ်တဖၣ်ဘၣ်တၢ်ဒွဲၣ်အူ, ဘၣ်တၢ်မၤဟးဂီၤထံဖိကီၢ်ဖိ, ဘၣ်တၢ်မၤတရီတပါ, ဘၣ်တၢ်မၤသံမၤဂီၤ တၢ်သ့ၣ်တဖၣ်ဝဲအံၤန့ၣ် အိၣ်တ့ၢ်ဃာ်ပာ်စၢၤအသးလၢတၢ်စံၣ်စိၤတဲစိၤအပူၤလံၤလံၤလံၤ, လီၤဆီဒၣ်တၢ်လၢ ပယီၤ ပတဲလၢစီၤလိၤစီၤပၤပၢတၢ်အစိၤန့ၣ် 1840 စီၤပၤပၢတၢ်အစိၤစ့ၢ်ကီး ပပှၤကလုာ်ပှၤကညီန့ၣ် ဘၣ်တၢ်ပဲာ်ဝံပဲာ်နါပှၤလၢ ပစူၢ်က့ၤနာ်က့ၤကလီၤဝါအတၢ်ဘူၣ်တၢ်ဘါ, အဃိသတးဒီးပှၤထံၣ်ကမၣ်ပှၤဒီးပှၤမၤအၢမၤသီ ပှၤကလုာ်ပှၤကညီသ့ၣ်တဖၣ် ပှၤဒွဲၣ်အူဟံၣ်ဃီ, ပှၤဒွဲၣ်အူပှၤကူပှၤကညီသ့ၣ်တဖၣ် ပှၤမၤတရီတပါအီၤသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဒ်န့ၣ်အသိး 1942 ဖဲန့ၣ်အဆၢကတီၢ်စ့ၢ်ကီး ပတဲ 1942 နီၤ ပတဲလၢ ဖုၣ်ခီၣ်ပၢတၢ်အစိၤဆၢကတီၢ်စ့ၢ်ကီးန့ၣ် အဝဲအံၤ ပှၤကညီသ့ၣ်တဖၣ်န့ၣ် ပာ်အီၤဒ်အမ့ၢ်ဒၣ် ပှၤကလီၤဝါဖိသ့ၣ်တဖၣ်အတၢ်မဲာ်ချံ, ဒီးပှၤဆိကမိၣ်ကမၣ်, ဒီးပှၤမၤအၢမၤသီ, ဒ်သိးလၢပတဲလၢခဲအံၤခူဒိၣ်ဝ့ၢ်ထီ ဒ်သိးဝ့ၢ်တကူၣ်, ပှၤကညီသ့ၣ်တဖၣ်ဘၣ်တူၢ်ဘၣ်ခီၣ်ဘၣ်တၢ် ဘၣ်တၢ်မၤအၢမၤသီအီၤ, ဘၣ်တၢ်ဒွဲၣ်အူအီၤ, ဘၣ်တၢ်မၤဟးဂီၤအလီၢ်အကျဲအဟံၣ်ဃီသ့ၣ်တဖၣ်, အဝဲအံၤ လၢတၢ်လဲၤခီဖျိသ့ၣ်တဖၣ်အပူၤ တၢ်စံၣ်စိၤတဲစိၤသ့ၣ်တဖၣ်အပူၤအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး 1949 ပတဲလၢ ကီၢ်ပယီၤမၤန့ၢ်တၢ်သဘျ့ဝံၤအလီၢ်ခံစ့ၢ်ကီး အဝဲအံၤပတဲလၢ သုးအတၢ်ပၢတၢ်ပြး သုးအတၢ်ဟံးန့ၢ်တၢ်စိတၢ်ကမီၤအိၣ်ထီၣ်အဆၢကတီၢ်စ့ၢ်ကီး ပှၤကညီသ့ၣ်တဖၣ်ဘၣ်တၢ်မၤဒၢးအီၤ, ဘၣ်တၢ်မၤကီမၤခဲအီၤလၢကျဲအကလုာ်ကလုာ်သ့ၣ်တဖၣ်လီၤ. ဒ်န့ၣ်အသိး စိၤကဒီး 1968 တုၤလၢ 2005 စ့ၢ်ကီးန့ၣ် အဝဲ ဒုးအိၣ်ထီၣ်ဝဲဒၣ် တဲာ်လုၢ်တဲာ်နီၤ, ပတဲလၢတၢ်ဒိးတဲာ် လုၢ်တဲာ်လုၢ်တဲာ်, ပတဲလၢတၢ်ဒိးတဲာ်တၢ်အီၣ်တၢ်အီ တၢ်ဒိးတဲာ်တၢ်လဲၤတၢ်က့ၤ တၢ်ဒိးတဲာ် အဝဲတၢ်ဆဲးကျိးလိာ်သး တၢ်ဒိးတဲာ်တၢ်ပၢၢ်ဆၢခိၣ်နၢ်ဒီးတၢ်ကရၢကရိသ့ၣ်တဖၣ် ဒီးတၢ်ဝဲသ့ၣ်တဖၣ်အိၣ်ဝဲဒၣ် တစိၤဘၣ်တစိၤ တကတီၢ်ဘၣ်တကတီၢ် တကတီၢ်ဘၣ်တကတီၢ်န့ၣ်လီၤ. ဘၣ်ဆၣ်သနာ်က့ ပပှၤကလုာ်ပှၤကညီဝဲအံၤ ဟးဂီၤဝဲတသ့ဘၣ်. မ့ၢ်လၢပအိၣ်ဒီးတၢ်န့ၢ်သါအဃံလၤ လၢအမ့ၢ် ပမ့ၢ်ပှၤလၢအမၤတၢ်သးခုကစီၣ် လၢအမ့ၢ်ဘီမုၢ်လီၤထူလီၤယိာ် အတၢ်ဖံးတၢ်မၤအဃိသတးဒီး တုၤလၢဆၢကတီၢ်ခဲအံၤ ပမူပဝဲန့ၣ်န့ၣ်လီၤ. ဒီးပမ့ၢ်ကွၢ်လၢဆၢကတီၢ်ခဲအံၤ တၢ်အိၣ်သးဆၢကတီၢ်စ့ၢ်ကီးဒ်န့ၣ်လီၤ. တၢ်မၤဒၢး တမ့ၢ်ထဲလၢပပှၤကလုာ်ပှၤကညီလၢၤဘၣ်. ပတဲလၢ ထံဖိကီၢ်ဖိ ကီၢ်ပယီၤဒီတဘ့ၣ် သနာ်က့ပဝဲသ့ၣ်တဖၣ် ပမူဒံးပဝဲသ့ အဝဲအံၤန့ၣ်မ့ၢ်လၢပအိၣ်ဒီးတၢ်န့ၢ်သါအဃံလၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်မုၢ်ကတဲဆၢက့ၤဝဲဒၣ် အပျဲၢ် ဘျီၣ်တၢ်စီၤယိၤဟၣ်အပျဲၢ်ခံဂၤန့ၣ် တဲဒၣ် အ့ဒီး အဝဲအံၤယမၤတၢ်မနုၤလဲၣ်သုထံၣ်လီၤ. ပှၤလၢအမဲာ်တထံၣ်သ့ၣ်တဖၣ်ထံၣ်ထီၣ်က့ၤတၢ်, ပှၤလၢအခီၣ်တဂ့ၤသ့ၣ်တဖၣ် ဟးထီၣ်က့ၤဝဲသ့, ပှၤလၢအဘၣ်တၢ်ဆါအၢသ့ၣ်တဖၣ် ကဆှီထီၣ်က့ၤ, ပှၤလၢအနၢ်တဟူသ့ၣ်တဖၣ် နၢ်ဟူထီၣ်က့ၤတၢ်, ဒ်န့ၣ်အသိး ပှၤလၢအသံဒၣ်လဲာ် ဂဲၤဆၢထၢၣ်သမူထီၣ်က့ၤ, အဒိၣ်ကတၢၢ် ပှၤဖှီၣ်ဖိယာ်ဖိသ့ၣ်တဖၣ် အဝဲသ့ၣ်တဖၣ်အဂီၢ် တၢ်သးခုကစီၣ် ဘၣ်တၢ်စံးထီၣ်ရၤလီၤဝဲအံၤန့ၣ် အဝဲအံၤမ့ၢ်ဒၣ်တၢ်သးခုလၢအဝဲသ့ၣ်တဖၣ်အဂီၢ်ဒိၣ်ကတၢၢ်န့ၣ်လီၤ. ဒီးပမ့ၢ်ကွၢ်လၢလၢၢ်ဒိၣ်ဖဲအံၤ ဂီၤခီဂီၤခီ ပမ့ၢ်ထံၣ် ကဲၣ်ရံၣ်သမါတရၢ ဒီးနကွၢ်ဒီးအဝဲသ့ၣ်လီၤသးကညီၤလီၤ. နကတဲအီၤလၢ တဘၣ်လုၢ်အီၣ်သုသးသမူလၢတၢ်ဝဲတဂ့ၤန့ၣ် အဝဲတမ့ၢ်အဝဲသ့ၣ်အဂီၢ်တၢ်သးခုကစီၣ်ဘၣ်. အဝဲသ့ၣ်အဂီၢ်တၢ်သးခုကစီၣ်န့ၣ် ခဲအံၤန့ၣ်လၢကျဲန့ၣ် တၢ်ဘၣ်ယိၣ်ဘၣ်ဘီတအိၣ်လၢၤဘၣ်, လၢသုဂီၢ်တၢ်ပျံၤတၢ်ဖုးတအိၣ်လၢၤဘၣ်န့ၣ် အဝဲအံၤကမ့ၢ်အဝဲသ့ၣ်အဂီၢ်တၢ်သးခုကစီၣ်န့ၣ်လီၤ. ဒ်န့ၣ်အသိး ကစၢ်ယ့ၣ်ၡူးခရံာ်စ့ၢ်ကီး အဲၣ်ဒိးတဲဒၣ် တၢ်အဒိၣ်ကတၢၢ် လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်သးခုကစီၣ်န့ၣ်လီၤ. ဒီးခဲအံၤ ပမ့ၢ်တဲလၢပထံပကီၢ် ပကီၢ်ပယီၤဖိအဂီၢ် လၢသုဂီၢ်န့ၣ် မီၤစိရိၤအဘီအမုၢ်လီၤပှီၢ်လံန့ၣ် အဝဲအံၤကမ့ၢ်တၢ်သးခုကစီၣ်လၢပဂီၢ်လီၤ. ဘၣ်ဆၣ်က့တၢ်သးခုကစီၣ်အဝဲအံၤန့ၣ် ကမ့ၢ်ဒၣ်တၢ်တစိၢ်တလီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်အုၣ်ခီၣ်လၢပှဲၤလၢအမ့ၢ်ဒၣ် တၢ်သးခုကစီၣ်အဝဲအံၤန့ၣ် မ့ၢ်ဒၣ် ဘီမုၢ်လီၤထူလီၤယိာ်အတၢ်သးခုကစီၣ်န့ၣ်လီၤ. အဝဲအံၤမ့ၢ်ဒၣ်တၢ်န့ၢ်သါအဃံလၤလၢ ပပှၤကလုာ်ပှၤကညီပအိၣ်တ့ၢ်ဃာ် ဒီးပမၤတ့ၢ်ဃာ်ပဝဲဒၣ်န့ၣ်လီၤ. အဃိသတးဒီး တဂီၤညါအံၤ လၢပအဲၣ်ဒိးဟ့ၣ်ဘါတၢ်ကတိၤလၢအမ့ၢ် လ့ၤတက့ၤသးဟးဂီၤတဂ့ၤ ပဘၣ်ဆိၣ်ဂ့ၤ တၢတမံၤလၢပအိၣ်ဒီးစုကဝဲၤအဂ့ၤကတၢၢ်လၢအမ့ၢ် တၢ်ထုကဖၣ်သပှၢ်ပှၢ်, ဒီးခံမံၤတမံၤ လ့ၤတက့ၤသးဟးဂီၤတဂ့ၤ ပဘၣ်ဆိၣ်ဂ့ၤ ခီဖျိလၢပအိၣ်ဒီး တၢ်န့ၢ်သါအဃံလၤလၢအမ့ၢ် ဘီမုၢ်လီၤထူလီၤယိာ် လၢအမ့ၢ်တၢ်သးခုကစီၣ်တၢ်ဖံးတၢ်မၤအဃိန့ၣ်တက့ၢ်. ဒီးတၢ်ကတိၤလၢခံန့ၣ် အဲၣ်ဒိးတဲဒ်န့ၣ်လီၤ. ပမ့ၢ်ကွၢ်လၢဆၢကတီၢ်တၢ်အိၣ်သးခဲအံၤန့ၣ် အဘူးကတၢၢ်မ့ၢ်နီၤ, ပအဲၣ်ဒိးအုၣ်ပသးလၢအမ့ၢ်ဒၣ်ပကီၢ်လံာ်စီဆှံကၠိန့ၣ်လီၤ. ပကီၢ်ဆီထံလံာ်စီဆှံကၠိ ပတဲလၢစးထီၣ်လၢ COVID ဆၢကတီၢ်ဝံၤဒီးတုၤလၢခဲအံၤ တၢ်အိၣ်သးန့ၣ် ပကလဲၤတၢ်ဆူညါအဂီၢ်န့ၣ် အဝဲအံၤမ့ၢ်တၢ်တၤအိၣ်ဝဲဒၣ်အကလုာ်ကလုာ်လီၤ. လၢတၢ်န့ၣ်အဃိန့ၣ် ပကပာ်ပတုာ်ကွံာ်အီၤဧါ. ဘၣ်ဆၣ်သနာ်က့ ပထံဖိကီၢ်ဖိ ကီၢ်ဖိကီၢ်လံၤ ကီၢ်ခိၣ်ကီၢ်နၢ်သ့ၣ်တဖၣ် အဝဲသ့ၣ်တဲဒၣ် တဘၣ်ပာ်ပတုာ်တဂ့ၤ, ဒီးတမ့ၢ်ထဲတဲလၢထးခိၣ်ဘၣ်. ထံဖိကီၢ်ဖိသ့ၣ်တဖၣ်န့ၣ် ခဲအံၤပမ့ၢ်တဲလၢအဝဲသ့ၣ်ဘၣ်ဃ့ၢ်မှံဟးဖျိး ဘၣ်ပဒ့ၣ်အသးလၢတၢ်ဒုးတၢ်ယၤအပျီလီၤ. သနာ်က့အဝဲသ့ၣ် ဒ်သိးပကၠိလဲၤတၢ်ကသ့အဂီၢ်န့ၣ် အဝဲသ့ၣ်ဆီၣ်ထွဲပှၤလၢ တဲလၢဘုဃုန့ၣ်, ဘုဃုန့ၣ် လၢပကၠိဖိအဂီၢ်မ့ၢ်ဂ့ၤ, သရၣ်သမါလၢသိၣ်လိတၢ်အဂီၢ်မ့ၢ်ဂ့ၤ, ကအီၣ်ဘၣ်အဂီၢ်န့ၣ် အဝဲသ့ၣ်ဆီၣ်ထွဲပှၤ, ဒီးလၢဘၣ်မၤဘုဃုတသ့ဒၣ်လဲာ်န့ၣ် အဝဲသ့ၣ်ဆီၣ်ထွဲလၢကျိၣ်စ့ ဒ်သိးပကပှ့ၤဘုဃုလၢပကၠိအံၤလဲၤတၢ်ကသ့အဂီၢ် အဝဲသ့ၣ်မၤစၢၤဝဲ ဆီၣ်ထွဲဝဲ, တမ့ၢ်တဲထဲလၢထးခိၣ်ဘၣ်, လၢစုစ့ၢ်ကီးမၤစၢၤဝဲ, တၢ်သးခုကစီၣ်အသးအိၣ်ဒီးအဝဲသ့ၣ်တဖၣ်လၢပှဲၤလီၤ. ဒ်န့ၣ်အသိး မိၢ်ပၢ် ကၠိဖိမိၢ်ပၢ်သ့ၣ်တဖၣ်စ့ၢ်ကီး လီၤပတြၢၤလီၤ. ဆှၢအဝဲသ့ၣ်အဖိလံၤသ့ၣ်တဖၣ်လၢ တၢ်လီၢ်ဒ်သိးအံၤ, ပတဲလၢ တၢ်လီၢ်အဝဲအံၤန့ၣ် နမ့ၢ်ကနၣ်လၢတၢ်ကစီၣ်န့ၣ် ဒ်သိးလၢပှၤအိၣ်တသ့လီၤ. သနာ်က့မိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်အဲၣ်တၢ်သးခုကစီၣ်ဒီးဆှၢအဖိသ့ၣ်တဖၣ်လၢ ကဟဲအိၣ်ကတဲာ်ကတီၤအသးလၢကမၤတၢ်သးခုကစီၣ်အဂီၢ်, ဒီးဖဲန့ၣ်လီၤန့ၣ် ပတဲကၠိဖိဘၣ်နီၤ, ယနုာ်လီၤဆူတီၢ်ပူၤဒီးယတဲကၠိဖိ, ယတဲသုတရၢန့ၣ် သုလီၤပတြၢၤ, သုမ့ၢ်ပှၤလၢစကၤတ့ၣ်အဖွဲ့, သုမ့ၢ်ပှၤလၢကဲထီၣ်တၢ်သးခုလၢကစၢ်ယွၤအဂီၢ်လီၤ. ဒီးအဝဲသ့ၣ်တဲဒၣ် တဘျီဃီပတဲအီၤ သုမိၢ်သုပၢ်တရၢန့ၣ်က့လီၤပတြၢၤလၢဆှၢအဖိဘူး, ဒီးတဲဒၣ်အဝဲသ့ၣ်အမိၢ်ပၢ်န့ၣ်တဲဒၣ် အ့ ပဖိပလံၤတရၢ တဲဝဲဒၣ် သုသရၣ်သမါတၢ်မၤသိၣ်လိသုမ့ၢ်ဘူၣ်န့ၣ် ဘၣ်မနုၤအဃိသုမၤလိတဘူၣ်လဲၣ်. အဝဲပထံၣ်ဘၣ်လၢ မိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ဖိသ့ၣ်တဖၣ်မ့ၢ်ဂ့ၤ, ထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, အိၣ်ဒီးတၢ်သးခုကစီၣ်အသးလၢပှဲၤလီၤ. လၢတၢ်တၤတၢ်ဝးတရံးပှၤအဆၢကတီၢ်ဒၣ်လဲာ်န့ၣ် တသးဟးဂီၤလၢကမၤတၢ်သးခုကစီၣ်တၢ်ဖံးတၢ်မၤဘၣ်. ဒီးအဘူးကတၢၢ် ပတဲတလါညါအံၤနီၤ စးထီၣ်လၢ 4 သီဒီးတုၤလၢခဲအံၤန့ၣ် ပတမၤန့ၢ်မ့ၣ်အူဘၣ်. ပဘၣ်ပှ့ၤသိလၢအပှ့ၤဒိၣ်, ဒ်န့ၣ်အသိးပတဲလၢ ပဘၣ်ဆိးကါ line ပဘၣ်သိၣ်လိတၢ် ပဘၣ်မၤလိတၢ်အိၣ်ဝဲဒၣ်ခံခါန့ၣ်နီၤ, ခံခါ လၢသိၣ်လိလၢမဲာ်သကိးမဲာ်မ့ၢ်ဂ့ၤ လၢကလံၤကျါမ့ၢ်ဂ့ၤ, ဒီးတၢ်ကီတၢ်ခဲအိၣ်လၢဆဲးကျိးန့ၣ်တိ ပကမၤန့ၢ် line လၢအဂ့ၤအဂီၢ်, တၢ်လၢာ်ဘူၣ်လၢာ်စ့သ့ၣ်တဖၣ်အိၣ်အါမးလီၤ. သနာ်က့ ပကၠိဝဲအံၤတသးဟးဂီၤနီတစဲးလၢကမၤတၢ်သးခုကစီၣ်တၢ်ဖံးတၢ်မၤဘၣ်အဃိဒီး ပထံၣ်လၢကၠိဝဲအံၤ မူဒံးတုၤခဲအံၤန့ၣ်လီၤ. အဝဲအံၤန့ၣ်မ့ၢ်သပှၢ်ကတၢၢ်လီၤ. လ့ၤတက့ၤပတသးဟးဂီၤဘၣ်. မ့ၢ်ပှၤလၢအဘၣ်ဆိၣ်ဂ့ၤလၢပအိၣ်ဒီးတၢ်သးခုကစီၣ်အတၢ်န့ၢ်သါအဃံလၤလၢအမ့ၢ် ပကီၢ်အတၢ်န့ၢ်သါအဃံလၤလၢအမ့ၢ်ကၠိစီဆှံအဃိန့ၣ်လီၤ. အဃိသတးဒီးပနာ်လၢ မုၢ်တဂီၤညါအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ် လၢပအိၣ်ဒီးတၢ်ဘၣ်ဆိၣ်ဂ့ၤဆိၣ်ဝါအကျဲ လၢအမ့ၢ်ဒၣ် ပအိၣ်ဒီးစုကဝဲၤအဂ့ၤကတၢၢ်, ဒီးခံမံၤတမံၤ ပအိၣ်ဒီးတၢ်န့ၢ်သါအဃံလၤလၢအမ့ၢ်တၢ်သးခုကစီၣ်တၢ်ဖံးတၢ်မၤ, တနံၤညါအံၤလၢအမ့ၢ်တၢ်သးခုကစီၣ်အမုၢ်နံၤန့ၣ် ကမ့ၢ်စ့ၢ်ကီးတၢ်လၢဒုးသးခုပှၤ လၢပမ့ၢ်ပှၤလၢအဘၣ်ဆိၣ်ဂ့ၤလီၤန့ၣ် မ့ၢ်တဂီၤညါအံၤပဟ့ၣ်ဘါလိာ်သကိးပသးလၢယွၤအကလုၢ်ကထါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါစီဆှံ ဒီးကဆိၣ်ဂ့ၤက့ၤယွၤအပှၤဂီၢ်မုၢ်, ကဆိၣ်ဂ့ၤက့ၤပထံပကီၢ် လၢမၤန့ၢ်တၢ်သးခုကစီၣ်လၢအပှဲၤအဃိန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.